ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်နီၤ, တဂီၤညါအံၤန့ၣ်ဒီး ယကတဲလီၤဆိပာ်စၢၤတၢ်ကစီၣ်ဘၣ်ဃးလိာ်သးဒီးအံၣ်စရ့လး ဒီးအဝဲဒၣ် Hezbollah အတၢ်ကစီၣ်တစဲးဖိ, တၢ်ကစီၣ်တခါန့ၣ် ကွဲးဝဲဒၣ်တထီဘၣ်. မ့မ့ၢ်လၢကညီဒီးပယီၤအတၢ်ကစီၣ်န့ၣ်ဒီး ယဆိကမိၣ်သးလၢ တၢ်ကစီၣ်အသီသီသ့ၣ်တဖၣ်မ့ၢ်ဟးထီၣ်မးန့ၣ်ဒီး ယကတဲပၠးဂ့ၤတံၤသကိးသ့ၣ်တဖၣ် ဆူမဲာ်ညါတဘျီကဒီးန့ၣ်လီၤ. မ့မ့ၢ်လၢတၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ် တဲဝဲဒၣ်လၢ กองทัพอิสราเอล เตรียมเปลี่ยนจากฝ่ายรับเป็นรุกสู้กลุ่มเฮซบอลเลาะห์ တဲဝဲဒၣ်လၢအံၣ်စရ့လးအသုးန့ၣ် ခါခါအံၤန့ၣ်ဒီး အသုးဝဲသ့ၣ်တဖၣ် ကဆီတလဲကွံာ်ဝဲဒၣ်အတၢ်ဒုးမဲာ်သၣ်ဒီး Hezbollah လၢညါန့ၣ် ခီဖျိလၢအံၣ်စရ့လးန့ၣ်ဒီး ဘၣ်ဘံဘူ ဘၣ်ဒုးလီၤဝဲဒၣ်အသးဒီး Hamas တကးဒံးဘၣ် တဘျုးဖုညါ လၢဟဲဃ့စ့ၣ်ခီၣ် ဟဲဃ့ဘူၣ်ဝဲဒၣ်အံၣ်စရ့လးန့ၣ် အဃိသတးဒီး ဖဲန့ၣ်အဆၢကတီၢ်ခါန့ၣ်ဒီး အံၣ်စရ့လးန့ၣ် တချုးတဒးဘၣ် လၢကတူၢ်လိာ်ခီၣ်ဆၢဝဲဒၣ် Hezbollah မျးကယၤပှဲၤပှဲၤန့ၣ် အခီပညီန့ၣ်ဒီး မၤဝဲဒၣ်သ့ဒၣ်တၢ်လၢ Hezbollah မ့ၢ်ခးဃီၤဒီး အဝဲခးကၠိဝဲဒၣ်, မ့ၢ်ခးဃီၤဒီး ခးကၠိဝဲဒၣ် မၤဝဲဒၣ်သ့ဒ်န့ၣ်န့ၣ်လီၤ. ဘၣ်ဆၣ်နာ်က့ဒီး ခဲခါဒုးတမ့ၢ်ကန့ၣ်လၢၤဘၣ် တဲဝဲ အံၣ်စရ့လး ကဆီတလဲက့ၤဝဲဒၣ်တၢ်ဒုးအမဲာ်သၣ်ဒီး Hezbollah အခီပညီန့ၣ်ဒုး တမ့ၢ်လၢနခးယၤယခးနၤတမ့ၢ်လၢၤဘၣ်. ဘၣ်တဘၣ် တၢ်တဝီညါအံၤ ကလဲၤအိၣ်သကိးဝဲဒၣ် Hezbollah တုၤလၢအတၢ်လီၢ်တၢ်ကျဲသ့. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 8 4 2024 ဂီၤခီ 6 နၣ်ရံၣ် 45 ပနံး ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢအံၣ်စရ့လးအသုးသ့ၣ်တဖၣ်န့ၣ်ဒီး အသုးဝဲသ့ၣ်တဖၣ် ကဆီတလဲကွံာ်ဝဲဒၣ်တၢ်ဒုးအမဲာ်သၣ် လီၤဆီဒၣ်တၢ်လၢကလံၤစိးတကပၤ လၢအသုးဝဲကီၢ်ကလံၤစိးတကပၤ အတၢ်ဒုးအမဲာ်သၣ်လၢကဆီတလဲဝဲဒၣ်န့ၣ် ဒ်သိးယတဲမုၢ်ကီၢ်န့ၣ်လီၤ. လၢညါပူၤကွံာ်န့ၣ်ဒီး အသုးဝဲသ့ၣ်တဖၣ်တချုးတဒးလၢကဘၣ်တူၢ်လိာ်ဝဲဒၣ် Hezbollah အတၢ်ဃ့စ့ၣ်ခီၣ်ဘၣ် တဝီညါအံၤန့ၣ်ဒုး ကစးထီၣ်ဝဲဒၣ်လီၤ တဲဝဲ ခီဖျိလၢတဲဝဲဒၣ်နၤခးကၠိယၤခးကၠိန့ၣ် တၢ်ဆၢကတီၢ်ပူၤကွံာ်တဘျုးလါညါလံ အခီပညီစးထီၣ်ဝဲဒၣ်လၢအံၣ်စရ့လးဘံဘူဒီး Hamas အဆၢကတီၢ်ခါန့ၣ်လံ. အံၣ်စရ့လးဒီးဘၣ်ဘံဘူဒီး Hamas ဘၣ်နုာ်လီၤခးဝဲဒၣ်လၢ Gaza အပူၤတၢ်ဆၢကတီၢ် သွံၣ်လဲၤဘျးထီသး Hezbollah တကပၤသနာ်က့န့ၣ် ပှၤဃ့ဘူၣ်လဲၤလူၤက့လီၤ. အဃိသတးဒီးန့ၣ် အံၣ်စရ့လးတဲဝဲဒၣ်လၢတဝီညါအံၤန့ၣ်ဒုး ပကလဲၤအိၣ်သကိးက့ၤနၤလီၤ. အတၢ်န့ၣ်အခီပညီဒုးကမၤသးဒ်န့ၣ်မး. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢထံဂုၤကီၢ်ဂၤအတၢ်ကစီၣ်ပာ်ဖျါထီၣ်ဝဲဒၣ်လၢ IDF အံၣ်စရ့လးအတၢ်ဒီသဒၢထံကီၢ်အသုးန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်ဖဲမဟါတနံၤဖဲ 7 4 2024 တဲဝဲခါခါအံၤန့ၣ် အံၣ်စရ့လးသုးသ့ၣ်တဖၣ်န့ၣ် ကဆီတလဲကွံာ်ဝဲဒၣ်တၢ်ဒုးအမဲာ်သၣ်ဒီး Hezbollah လီၤ. တဲဝဲဒၣ်လၢ သုးဝဲသ့ၣ်တဖၣ်ကဟူးဂဲၤဝဲဒၣ် လၢအသုးဝဲအထံအကီၢ် လၢကလံၤစိးတကပၤလၢအဘူးလီၤဝဲဒၣ်အသးဒီး Lebanon အကီၢ်န့ၣ်လီၤ. ယဆိကမိၣ်သးဘၣ်တဘၣ်န့ၣ်ဒုး အံၣ်စရ့လးကကတဲာ်ကတီၤသးဝံၤလံ. ဘၣ်မနုၤဃိသးလဲၣ် လၢ Gaza တကပၤန့ၣ် အတၢ်န့ၣ် အထုးကွံာ်အသုးဘူးကလၢာ်လံ ခဲခါအံၤန့ၣ် တၢ်မ့ၢ်တၢ်တၢ်ကစီၣ်န့ၣ်ဒီး ယတတဲပၠးဘၣ်တံၤသကိးသ့ၣ်တဖၣ်ဘၣ်. ထုးကွံာ်အသုးန့ၣ် ကအိၣ်တတဲာ်တတီၤညါလံ. ပာ်တ့ၢ်က့ၤဝဲဒၣ်ဒိၣ်ခိၣ်ဒိၣ်ဆံးလီၤ. တၢ်လီၢ်လၢအသုးဝဲသ့ၣ်တဖၣ်တယာ်ဝဲဒၣ် လၢတၢ်ဂၢၢ်တၢ်ကျၢၤတအိၣ်ဒံးဘၣ်, ဒုၣ်ဒါကအိၣ်ဒံးအလီၢ်န့ၣ် တၢ်တခါန့ၣ်ဒုးအသုးဝဲတထုးကွံာ်အသုးဒံးဘၣ်. ဘၣ်ဆၣ်နာ်က့အါဒၣ်တၢ်တက့ၢ်န့ၣ် တၢ်လီၢ်အါပူၤအါတီၤ အသုးဝဲသ့ၣ်တဖၣ်ထုးကွံာ်ဝဲဒၣ်လံ. ယဆိကမိၣ်သးခီဖျိလၢထုးက့ၤဝဲဒၣ်န့ၣ် ဘၣ်တဘၣ်အသုးမုၢ်ဒီလိၣ်တခါအံၤန့ၣ် ကသုးက့ၤဝဲဒၣ် ကလဲၤကဒါက့ၤဝဲဒၣ်လၢ Lebanon အကီၢ်ဆၢတကပၤလၢ Hezbollah ခးကၠိအီၤအလီၢ်န့ၣ်လီၤ. ယဆိကမိၣ်ဒ်န့ၣ် ခါခါအံၤတၢ်အသုးဝဲသ့ၣ်တဖၣ်ရှဲကွံာ်ဝဲဒၣ်လၢ Hamas တကပၤန့ၣ် လၢထီၣ်ဃၣ်ဃၣ်လံ, ခးလီၤဘျဲးဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် မၤဟးဂီၤဝဲဒၣ်တၢ်ပူၤလၢ Hamas ဝဲခူၣ်လီၤဝဲဒၣ်န့ၣ်ဝံၤလံ. အဃိသတးဒီးန့ၣ် အသုးသ့ၣ်တဖၣ်န့ၣ်အိၣ်ကလီဒီဒူၣ်လံခါခါအံၤန့ၣ်, လၢအိၣ်ကလီအဂီၢ်န့ၣ် ယဆိကမိၣ်သးအသုးသ့ၣ်တဖၣ်န့ၣ် တမ့ၢ်လၢကအိၣ်ဘှံးဘၣ်ဒံးဘၣ်. ကဘၣ်တၢ်သုးက့ၤအီၤ ဒီးကဘၣ်တၢ်လဲၤအိၣ်ခိးသဂၢၢ်ဆၢ Hezbollah လီၤတံၢ်လီၤ. ယတီၢ်ပာ် ယဆိကမိၣ်ဒ်န့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်တဲဝဲ IDF အသုးဒီး Hezbollah န့ၣ်ဒီး ခးကၠိလီၤဝဲဒၣ်အသး, အဝဲတဒူၣ်တအိၣ်လီၤ Lebanon အကီၢ်ခးဃီၤလၢအံၣ်စရ့လးအကီၢ်, အံၣ်စရ့လးသနာ်က့လၢတၢ်ဒီသဒၢလီၤနီၢ်ကစၢ်သးဒီး ဘၣ်ခးကၠိကဒါက့ၤဝဲဒၣ် Hezbollah စ့ၢ်ကီး, အိၣ်ဒၣ်တၢ်လၢ နခးယၤဒီးယမၤဒံးအဂၤတသ့ဒံးဘၣ်ဖဲန့ၣ်အခါန့ၣ်, ခီဖျိလၢယမၤတသ့ဒံးဘၣ်ဒီး ဒ်သိးဒီးယသုတဘၣ်ဒိတဂ့ၤအဂီၢ်န့ၣ်ဒီး ယဘၣ်ခးကၠိကဒါက့ၤနၤက့ၤ ကန့ၣ်မး. အဃိသတးဒီးန့ၣ် Hezbollah န့ၣ် တဲဝဲဒၣ် ဆဲးခွဲးဝဲဒၣ်အံၣ်စရ့လးန့ၣ် လၢလါ October 7 သီဖဲမဟိတနံၣ်လံ. ကိးကပၤဒဲးန့ၣ်ဒီး တဲဝဲဒၣ်ဘၣ်ဒိဘၣ်ထံး အိၣ်ဝဲဒၣ်ခံကပၤလၢာ်လီၤ. တကးဒံးဘၣ် တဲဝဲဒၣ်နီၢ်ကီၢ်န့ၣ် စးထီၣ်လၢတၢ်ဒုးမဲာ်သၣ် စးထီၣ်ဝဲဒၣ်လၢလါ October ဖဲမဟါ 1 နံၣ် 7 သီန့ၣ် တမ့ၢ်ထဲလၢအံၣ်စရ့လးဘၣ်ခးဒီး Hamas ဘၣ်ခးဒီး Hezbollah ထဲန့ၣ်တမ့ၢ်ဘၣ်, ဘၣ်ခးလိာ်သးဒီးပှၤဒီဒူၣ်တဲဝဲ လၢအဘၣ်တၢ်ဆီၣ်ထွဲအီၤလၢ Iran သ့ၣ်တဖၣ်န့ၣ်, မ့ၢ် Houthi ဧါ မ့ၢ် Jihad Islam ဧါ မ့ၢ်မတၤလဲၣ်သ့ၣ်ညါဘၣ် ဒီဒူၣ် အိၣ်ထဲကမၤလီၤမုၢ်လီၤပှီၢ်အံၣ်စရ့လးခဲလၢာ်လီၤ. အဃိသတးဒီးန့ၣ် ဆၢကတီၢ်ဖဲန့ၣ်အခါန့ၣ် အံၣ်စရ့လးနာ်က့ ဘံဘူလၢတၢ်ဒုးတၢ်ယၤအါပူၤအါတီၤ တၢ်ဒုးအမဲာ်သၣ်အါဘ့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲတၢ်ဆၢကတီၢ် တအါသီၣ်ဘၣ်ဖဲအပူၤကွံာ်အံၤန့ၣ် အံၣ်စရ့လး အသုးမုၢ်ဒိၣ်အတၢ်လီၢ် ပၢဆှၢရဲၣ်ကျဲၤအသုးလၢကလံၤကၠီၣ်တကပၤန့ၣ် အသုဝဲသ့ၣ်တဖၣ် ကတဲာ်ကတီၤထီၣ်အသးဝံၤလံ တဲဝဲဒၣ် ကတဲာ်ကတီၤရဲၣ်ကျဲၤထီၣ်သး အခီပညီအသုးမုၢ်ဒိၣ်လၢကလံၤထံးတကပၤန့ၣ်ဒီး အိၣ်ဘူးလီၤဝဲဒၣ်အသးဒီးတၢ်လီၢ်လၢကလဲၤဟူးဂဲၤဝဲဒၣ် ဘူးလိာ်သးဒီး Lebanon အကီၢ်ဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. အသုဝဲသ့ၣ်တဖၣ်န့ၣ် ကတဲာ်ကတီၤထီၣ် မၤဂ့ၤထီၣ် မၤအါထီၣ်ဝဲဒၣ် အတၢ်စုကဝဲၤသ့ၣ်တဖၣ်မ့ၢ်ဂ့ၤ, အသုးဂံၢ်ဘါသ့ၣ်တဖၣ်မ့ၢ်ဂ့ၤ, ဝံၤဘျီန့ၣ်ဒီးတၢ်ဆဲးကျိးဆဲးကျၢ, ဝံၤဘျီန့ၣ် ဘၣ်ထွဲဘၣ်ဃးဃုာ်ဒီးတၢ်ဘၣ်ဒိဘၣ်ထံးမနုၤမတၤမ့ၢ်ကဲထီၣ်သး, တၢ်ဖံးစၢၤမၤစၢၤအလီၢ်အကျဲ, ကသံၣ်ကသီအလီၢ် အတၢ်လဲၤအိၣ်န့ၢ်ပှၤဘၣ်ဒိသ့ၣ်တဖၣ်န့ၣ်ဧါ, အသုဝဲကတဲာ်ကတီၤဃာ်ဝဲဒၣ်ဝံၤခဲလၢာ်လံ တဲဝဲ. အဃိသတးဒီးန့ၣ် ယဆိကမိၣ်သးတၢ်တခါအံၤဒုး ကပှဲၤကံပှဲၤကီကဒီးက့လီၤသုတၢ်အံၤ. အဃိသတးဒီးန့ၣ် တဲဝဲဒၣ်မ့မ့ၢ်လၢအသုးသ့ၣ်တဖၣ်အနီၣ်ဂံၢ်န့ၣ်ဒုး တလိၣ်တဲလၢၤဘၣ် တဲဝဲဒၣ်. ခါခါအံၤန့ၣ် အသုဝဲသ့ၣ်တဖၣ် ကိးဖှိၣ်က့ၤဝဲဒၣ်အသုး လၢအိၣ်လၢတၢ်ဒုးပျီပူၤသ့ၣ်တဖၣ်လံမ့ၢ်ဂ့ၤ, လၢအဝဲကဲသုးဝံၤတ့ၢ်လံသ့ၣ်တဖၣ်မ့ၢ်ဂ့ၤ, ပှၤသ့ၣ်တဖၣ်န့ၣ် ကဘၣ်အိၣ်ကတဲာ်ကတီၤအသး လၢတၢ်ကလုၢ်မ့ၢ်လီၤန့ၣ် ကဘၣ်ဟဲက့ၤဒီးဒုးတၢ်န့ၣ်လီၤ. မ့မ့ၢ်လၢတၢ်စုကဝဲၤဒုးတလိၣ်လၢၤဘၣ်. တဲဝဲဒၣ်လၢ ကတဲာ်ကတီၤဃာ် ready ဝံၤလံ လၢကသံၣ်ဖုတၢ်န့ၣ်လီၤ တဲဝဲဒၣ်. အဝဲအံၤန့ၣ် မ့ၢ်ဝဲဒၣ်အံၣ်စရ့လး အတၢ်ကတဲာ်ကတီၤဃာ်အသးန့ၣ်လီၤ. ဝံၤဘျီန့ၣ် လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ IDF အသုးခိၣ်ဖးဒိၣ် ပာ်ဖျါထီၣ်ဝဲဒၣ် တဲဝဲဒၣ်ပသုး လၢအမ့ၢ်သုးအအိၣ်လၢတၢ်ဒုးပူၤဆၢကတီၢ်နၣ်ရံၣ်ခါအံၤသ့ၣ်တဖၣ်မ့ၢ်ဂ့ၤ, ဒီးသုးလၢအသုဝဲသ့ၣ်တဖၣ်ယိၤကိးဝဲဒၣ် กำลังพลสำรอง သုးလၢဘၣ်တၢ်ကိးအီၤ ဒီးအသုဝဲသ့ၣ်တဖၣ်ကဘၣ် ready အသး ထီဘိသ့ၣ်တဖၣ်န့ၣ် ပအိၣ်ကတဲာ်ကတီၤဃာ်ပသးလံ, ဒီးတဲဝဲဒၣ် ဖဲတအါနၣ်ရံၣ်လၢၤဘၣ်အံၤန့ၣ် သုးသ့ၣ်တဖၣ်အံၤန့ၣ် ကဘၣ်တၢ်လဲၤဆှၢအီၤလၢအသုဝဲသ့ၣ်တဖၣ်အကီၢ်ကလံၤကၠီၣ်တကပၤန့ၣ်လီၤ. အခီပညီန့ၣ်ဒုး ကလဲၤပာ်လီၤဝဲဒၣ်တီတီဖဲ Hezbollah အနးဒ့ခံတလဲၤလဲၤန့ၣ်လီၤ. နမ့ၢ်ဘူၣ်နမ့ၢ်ခးဂီၤဒုး တပျၢ်ညါဒုး ယဆိကမိၣ်သးဘၣ်တဘၣ်လၢယတၢ်ဆိကမိၣ်ဒီး တၢ်ကစီၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. ယဆိကမိၣ်သးဘၣ်တဘၣ်န့ၣ်ဒုး တဝီညါအံၤန့ၣ် မ့ၢ်စဲးခီးဘၣ်ဖုးအံၣ်စရ့လး, မ့ၢ်မၤဝဲဒၣ်တမံၤဂ့ၤတလၢ်ဂ့ၤဧါန့ၣ်ဒုး ယဆိကမိၣ်သးလၢဘၣ်တဘၣ်အံၣ်စရ့လးကခီဃီၤလၢ Lebanon အကီၢ် ကလဲၤပၢၢ်ဆံးအသုဝဲသ့ၣ်တဖၣ်လီၤ. အဝဲန့ၣ်ဒုး ယတယာ်ကွၢ်တၢ်ကမၤကြီအသးဒ်န့ၣ်သ့. အဃိသတးဒီးန့ၣ်ဒီး မၤတဘၣ်ဘၣ်. ဒ်အပူၤကွံာ်ဒီးတၢ်နဃ့ဘူၣ်ဘၣ်စၢၤအံၣ်စရ့လးဃဲးဃဲးလံ, နခးကၠိအံၣ်စရ့လးသ့ၣ်တဖၣ်န့ၣ် ဃဲးဃဲးလံ, နဂုာ်ကျဲးစၢးကျဲၤအဘိဘိလံ ခးဂီၤကျိချံမျိာ်သၣ်သ့ၣ်တဖၣ်န့ၣ် အံၣ်စရ့လးအတၢ်ဒီသဒၢ ကျိချံဖးဒိၣ်ပကိးဝဲဒၣ်လၢ Iron Dome န့ၣ် ဘၣ်မၤတၢ်ဒီနံၤဒီနၤဒီး ပတီၢ်တုၤလၢ သံးနုာ်က့ၤဝဲဒၣ်ကျိချံသ့ၣ်တဖၣ်န့ၣ် မ့ၢ်တချုးလီၤအခံလၢၤဘၣ် တဲဝဲဒၣ်ပတီၢ်တုၤလၢန့ၣ်ညါ. အဃိသတးဒီးန့ၣ် Hezbollah ခးကၠိဝဲဒၣ်အံၣ်စရ့လးသ့ၣ်တဖၣ်န့ၣ် လၢမျိာ်သၣ်န့ၣ် ဂီၢ်မုၢ်ဂီၢ်ပၤလီၤ. Hamas ဒီးခးဃီၤ Hamas တခီညါအတၢ်န့ၣ် ဘၣ်ဒီးကလီၤစှၤလံနၤ ကျိချံမျိာ်သၣ် ဟဲပ့ၤဂီၤတအိၣ်လၢၤဘၣ်. ပှၤမ့မ့ၢ်လၢ Hezbollah တကပၤန့ၣ်တၢ် အဝဲဒၣ်အရၣ်ကံ အကၠီဒိၣ် Iran မၤစၢၤအီၤဒီး အဃိသတးဒီးန့ၣ် ယဆိကမိၣ်သးလၢတၢ်ဒုးတၢ်ယၤဘၣ်တဘၣ် အံၣ်စရ့လးအတၢ်ဒုးမဲာ်သၣ်ကလဲၤဆူၣ်ထီၣ်ကဒါက့ၤလၢန့ၣ်တကပၤန့ၣ်လီၤ. ကဲ ကတဲအါထီၣ်ကဒီးတစဲးဖိဘၣ်ဃးဒီးအဝဲ Iran အသုးခိၣ်ခံဂၤလၢအံၣ်စရ့လးလဲၤခးသံအီၤတုၤလၢ Syria ကီၢ်ဒီးမျိာ်သၣ် ပၣ်ဃုာ်စ့ၢ်ကီးဒီးပှၤဘၣ်မူဘၣ်ဒါဖးဒိၣ်ဖဲန့ၣ်န့ၣ် ယဲၢ်ဂၤ, ခဲလၢာ်ဒီးသုးခိၣ်ခံဂၤကဲဝဲဒၣ်နွံဂၤန့ၣ် ပှၤ တၢ်တဝီန့ၣ် ကဲထီၣ်မးတၢ်သူၣ်ဒိၣ်သးဖျိးလၢ Iran သ့ၣ်တဖၣ်န့ၣ် အဂီၢ်ဒိၣ်မး အပတီၢ်တုၤလၢ အဝဲဒၣ် Ayatollah Khamenei အဝဲ Iran အကီၢ်ခိၣ်ဖးဒိၣ်တဂၤန့ၣ် တဲဝဲဒၣ်လၢပကဘၣ်ဟံးန့ၢ်တၢ်သွံၣ်လၢအံၣ်စရ့လးအခိၣ်လိၤ, ပကဘၣ်ဟံးန့ၢ်တုၤလၢအန့ၢ်တဲဝဲဒၣ်, အခီပညီန့ၣ် ပှၤ သးပှံၢ်ထီၣ်အံၣ်စရ့လး မ့မ့ၢ်မျးကယၤန့ၣ်ဒုးပှဲၤထါနီၤ, မ့မ့ၢ်လၢတၢ်ကိၢ်အပလီၢ်လၢပတၢ်ထိၣ်ဝဲဒၣ်န့ၣ်ဒုး ကိၢ်ထံၣ်န့ၣ် ပလီၢ်ပိၢ်ဖးထီကလာ်လဲၣ်, ပှံၢ်ထီၣ်တၢ်ဒိၣ်မး, အဃိသတးဒီးန့ၣ်နီၤ တဲမးဝဲဒၣ်ကိးမံၤကိးမံၤလီၤ. ဒီးပှၤအါဒံအါဂၤတယာ်ဝဲဒၣ်လၢ Iran ဒုးကပှဲၤကံပှဲၤကီဒီးအံၣ်စရ့လးလီၤ. ဘၣ်တဘၣ်ကမၤသးဒ်န့ၣ်နီၤ လၢအံၣ်စရ့လးတကပၤ သနာ်က့အပတီၢ်တုၤလၢ အဝဲဒၣ် ဒိးတဲာ်ကွံာ်ဝဲဒၣ် GPS နီၤ အတၢ် အ line အကျိၤသ့ၣ်တဖၣ်န့ၣ် ခဲလၢာ်ခဲဆ့နီၤ ဟဲသးခီဖျိလၢဟ့ၣ်တၢ်အဒိ Iran မ့ၢ်ခးဃီၤဝဲဒၣ်အကျိဖးဒိၣ် အါအါဂီၢ်ဂီၢ်လၢအသုဝဲသ့ၣ်တဖၣ်ထံကီၢ်န့ၣ်ဒီး တၢ်လၢကျိဖးဒိၣ်ခဲခါအံၤန့ၣ် အကဘၣ်လဲၤတၢ်လၢ GPS အတၢ်နဲၣ်ကျဲမး, ခီဖျိလၢ GPS အတၢ်နဲၣ်ကျဲမ့ၢ်တအိၣ်လၢၤဘၣ်န့ၣ် အခီပညီယူၤထီၣ်ဝဲဒၣ်ဘျီဒီး မၤသးဒ်သိးဒီး ဘၣ်လဲၤကစၢ်လီၤ, တယာ်က့ၤတၢ်တဘၣ်လၢၤဘၣ် ကန့ၣ်န့ၣ် အဃိသတးဒီးန့ၣ် အံၣ်စရ့လးန့ၣ် ကတီၤဃာ်သးလံ, ကတီၤဃာ်သးလံ ပံးဃာ် GPS အ connection ခဲလၢာ် ဒ်သိးဒီးကျိချံတဘၣ်တၢ်ခးဃီၤသ့ၣ်တဖၣ်န့ၣ် ကလီၤတဲာ်ဝဲဒၣ်လၢ တၢ်ချၢအတၢ် လၢတၢ်ကပိာ်တၢ်ကပၤ ဟးဂူာ်ဟးဂီၤကွံာ်ဒၣ်ဝဲလၢတၢ် ခီပညီတလီၤလၢခူပူၤဝ့ၢ်ပူၤဘၣ် ကန့ၣ်မး. အဃိသတးဒီးန့ၣ်ဒီး အဝဲန့ၣ် လၢ Iran တကပၤန့ၣ် တဲလီၤဝဲဒၣ်ဒ်န့ၣ်ဒီး ပှၤတနီၤအိၣ်ခိးကွၢ်လဲၤလူၤလဲၣ်နၤ တဲလီၤဝဲဒၣ်ဒုးတဘျုးသီညါနီၤ စးထီၣ်လၢတၢ်ဂ့ၢ်ကဲထီၣ်သးဝံၤဝံၤန့ၣ် တဲလီၤဝဲဒၣ်လံ ယကမၤ ယကမၤ ယကမၤဒီး အံၣ်စရ့လးအိၣ်ခိးတသီဒီး တမၤဒံးခံသီဒီး တမၤဒံး ယကမၤ ယကမၤဝဲန့ၣ်တုၤလၢခဲခါအံၤ တနၢ်ဟူတၢ်နီတမံၤဒံး. အဃိသတးဒီးန့ၣ်ဒီး ပှၤအါဒံအါဂၤတယာ်ပာ်စၢၤဝဲဒၣ်ဘၣ်လံ တဲဝဲဒၣ် Iran န့ၣ် အါတက့ၢ်လၢ မ့မ့ၢ်ဒီးအံၣ်စရ့လးန့ၣ် အဝဲ ကန့ၣ်ထီဘိလီၤ တဲဝဲဒၣ် ယကမၤ ယကမၤဖဲန့ၣ်န့ၣ် လၢညါအပူၤကွံာ်တဘျီဘျုးဘျီလံ အံၣ်စရ့လး မၤဝ့ၤမၤဝီၤကၢကွံာ်အသုးခိၣ်ချုးတဂၤ, မၤဝ့ၤမၤဝီၤကၢကွံာ် Iran အသုးခိၣ်ချုးတဂၤ. အဃိသတးဒီးတၢ်တဝီညါအံၤ အဝဲဒၣ် Iran သနာ်က့တဲဝဲ ယကမၤ ယကမၤ ယကမၤဖဲန့ၣ်က့လီၤ. ပတထံၣ်တၢ်နီတမံၤဒံးဘၣ် တမံၤဂ့ၤတလါဂ့ၤန့ၣ်ဒီး မၤက့ဒံးတဂ့ၤသု မ့ၢ်မၤဘၣ်ဖုးန့ၣ်ဒုး ယဆိကမိၣ်သး လီၢ်ကဝီၤဖဲန့ၣ် တၢ်ဒုးအမဲာ်သၣ်န့ၣ်ဒုး ကကိၢ်လိာ်ထီၣ်ထံၣ်န့ၣ် တဲတသ့လၢၤဘၣ်. ဘၣ်တဘၣ်န့ၣ်ဒီး ကဖးလဲဖးထီ ကကဲထီၣ်အလီၢ်ကဝီၤဖဲန့ၣ် တၢ်ဒုးဖးဒိၣ်ဝဲ ဖဲန့ၣ်န့ၣ်ဒီး မ့ၢ်တဲလိၤလိၤ အံၣ်စရ့လးန့ၣ် တၢ်ကဲဝဲဒၣ်ထံကီၢ်လၢတၢ်ဘူၣ်တၢ်ဘါတလီၤဂာ် ပှၤဂုၤပှၤဂၤ ပအိၣ်လၢတၢ်ခၢၣ်သးဖဲန့ၣ်တဘ့ၣ်လီၤ. အဃိသတးဒီးန့ၣ်ဒီး ထံကီၢ်လၢအဂုၤအဂၤသ့ၣ်တဖၣ်န့ၣ် မ့ၢ်တပာ်ဖျါထီၣ် အတၢ်သူၣ်က့ၣ်သးကါအံၣ်စရ့လးထဲန့ၣ်တဘၣ် ဘၣ်ဆၣ်သနာ်က့ ခီဖျိလၢတၢ်စူၢ်တၢ်နာ် တၢ်ဘူၣ်တၢ်ဘါဒ်သိးအဃိန့ၣ် ယဆိကမိၣ်သးလၢတမ့ၢ်လၢ အဝဲဒၣ်ကအဲၣ်အံၣ်စရ့လးထဲန့ၣ်တဘၣ် တၢ်မ့ၢ်ဟူးထီၣ်ဘၣ်ဖုးနီၢ်ကီၢ်န့ၣ် ယဆိကမိၣ်သးလၢတမ့ၢ်လၢအသုဝဲသ့ၣ်တဖၣ်ကဃုထၢအံၣ်စရ့လးဘၣ်ယဲ ကဒုးစၢၤလိာ်သးတၢ်လီၤ. အဃိသတးဒီးန့ၣ်ဒီး ပကဘၣ်အိၣ်ခိးကွၢ် တၢ်အိၣ်သးလၢန့ၣ်တကပၤဒံးစ့ၢ်ကီးန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် Taiwan Online အတၢ်ကစီၣ်လၢယဟံးန့ၣ် ဒီးယဒုးသ့ၣ်ညါတံၤသကိးသ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.